Hello, hello. Hello, hello နီၤ, အဝဲဒၣ်ယအဲၣ်ဒိးဟဲမၤဝဲဒၣ် live တစဲးဖိ camera ကမၤကပီၤထီၣ်ကွၢ်စဲး တကပီၤနီတထံၣ်န့ၣ် ဆဲးလီၤလံ. Hello နီၤ, ပသမူသကိးသ့ၣ်, အဝဲ အနီၢ်ကီၢ်န့ၣ် ယတဟဲမၤ ကြိကြိ, ယတအဲၣ်ဒိးဟဲမၤကြိကြိဝဲဒၣ် live လၢကဲကဲဘၣ်မ့ၢ်နီၤ. အါတက့ၢ် ယတဲတၢ်ကစီၣ်န့ၣ် အဝဲယဟဲမၤလၢဆၢကတီၢ်ဒီးယမၤအီၤ ကကနးနးဒီး content သ့ၣ်ယမၤမ့ၢ်နီၤမ့ၢ်နီၤ. ခဲခဲန့ၣ် ယအဲၣ်ဒိးဟဲ live ဝဲဒၣ်ဒီး ယအဲၣ်ဒိးဟဲတဲတၢ်ကဲကဲအံၤယိယိလီၤ. တမ့ၢ်ယတဲတၢ်ကစီၣ်ဘၣ်ဒီး ယအဲၣ်ဒိးတဲတၢ်တမံၤ အခီပညီန့ၣ် ယအဲၣ်ဒိးဃ့ဝံသးစူၤမ့ၢ် ယအဲၣ်ဒိးဃ့ကညးဝဲဒၣ် သမူသကိး သရၣ်သမါ မိၢ်ပၢ်ပုၢ်ဝဲၢ်လၢအဝဲဒၣ် ကနၣ်ညီနုၢ်ယတၢ်ကတိၤ လၢယတဲဝဲဒၣ်လၢ တၢ်ကစီၣ်သ့ၣ်တဖၣ်န့ၣ်မ့ၢ်နီၤ. ယအဲၣ်ဒိးဃ့ဝံသးစူၤဝဲဒၣ်လၢတၢ်ဂီၤမူတဘိအံၤလၢတၢ်ခဲလၢာ်အဖီခိၣ်, ဘၣ်မနုၤအဃိလဲၣ် အဝဲ ယတဲတၢ်ကစီၣ်န့ၣ်မ့ၢ်နီၤ, တဘျီတခီၣ်န့ၣ် ယတဲနာ်က့န့ၣ် ယကစၢ်နၢ်ထွဲအခံ တချုးကိးထံၣ်ဘၣ်. ဘျီဒီးယကတဲဝံၤနာ်က့ ယတက့ၤကနၣ်ယဲဘၣ် မ့ၢ်အဘၣ်ဖဲလဲၣ် အကမၣ်ဖဲလဲၣ် ယတသ့ၣ်ညါဘၣ်. နာ်က့န့ၣ် တၢ်လၢယသ့ၣ်ညါန့ၣ် ထီဘိန့ၣ် ယတဲဒၣ်န့ၣ် အဝဲ အကမၣ်ဝဲဒၣ်လၢ အကမၣ်ဝဲဒၣ်ဒ်သိးလၢ အဝဲဒၣ် တၢ်မံၤတၢ်သၣ်သ့ၣ်တဖၣ်န့ၣ်မ့ၢ်နီၤ. တဘျီတခီၣ်န့ၣ် ယမ့ၢ် ဘၣ်မနုၤအဃိလဲၣ် ယတဲဝဲဒၣ် Russia Ukraine တၢ်ကစီၣ် ယတဲဝဲဒၣ် အမဲရကၤ EU ဧါ ဘျီဒီး အဝဲဒၣ် North Korea South Korea တရၢန့ၣ်မ့ၢ်နီၤ ယတဲ global news အဃိသတးန့ၣ် တဘျီတခီၣ်ယကိးဝဲဒၣ်တၢ်မံၤတၢ်သၣ်သ့ၣ်တဖၣ်န့ၣ် အခိၣ်ခံခိၣ်လာ်အိၣ်မ့ၢ်နီၤ. ဒီး comment နာ်က့ comment မ့ၢ်နီၤ comment သ့ၣ်န့ၣ် ယကွၢ်တချုးအါအါစ့ၢ်ကီးဘၣ်. အါတက့ၢ်န့ၣ် ပှၤကညီမ့ၢ်ကွဲးန့ၢ်ယၤ comment န့ၣ် ကဲလဲၣ်ကဲလဲၣ်န့ၣ် ယမၤန့ၢ်အီၤ like ဘျီ ယဟ့ၣ်အီၤဝဲဒၣ် heart န့ၣ် အခီပညီနကကွဲးဆၢကိးဂၤဒဲးဒီး ကွဲးဆၢတချုးက့ဘၣ်နီၤ ကွၢ်ဒီးအရ့တဒိၣ်စ့ၢ်ကီးဘၣ်. နာ်က့ ပှၤလၢ appreciate ဝဲဒၣ်ယတဲတၢ်သ့ၣ်တဖၣ်န့ၣ် ယဆှၢန့ၢ်အီၤလၢ heart ဒီး like စ့ၢ်ကီးမ့ၢ်နီၤ. ဒီးတဘျီတခီၣ်ယဖးဝဲဒၣ် comment ဒီးယဖးဖး comment န့ၣ် ယသ့ၣ်ညါယတၢ်လီၤတူာ်လီၤကာ်အိၣ်ဝဲဒၣ်ဒီဒူၣ်နီၤ. နာ်က့ဒီးယမၤတသ့ဘၣ်နီၤ. ယမ့ၢ်တဲတၢ်ကစီၣ်အဖၢမုၢ်န့ၣ်မ့ၢ်နီၤ, ယတဲတထံၣ်န့ၣ် တဘျီတခီၣ်န့ၣ် ယကွၢ်လီၤလံာ်တချုးက့ဘၣ်. ဘျီဒီးလီၤဂာ်ဒ်သိးလၢအဝဲယတဲန့ၣ် တၢ်ဂ့ၢ်တၢ်ကျိၤန့ၣ် အတကမၣ်ဘၣ်, တၢ်ဂ့ၢ်တၢ်ကျိၤန့ၣ်အဘၣ်, အကမၣ်ဝဲဒၣ်လၢယကိးတၢ်မံၤ, တဘျီတခီၣ်ယသးကိး Russia ယလဲၤကိးဘၣ်လၢ Ukraine အကဲထးခိၣ်ဘျးမ့ၢ်နီၤ, အကဲထးခိၣ်ဘျးအဖီခိၣ်န့ၣ်ဒီး အဝဲ ယမ့ၢ်သးကိး Ukraine ယလဲၤကိးဘၣ်လၢ Russia, ဒီးယဆိကမိၣ်လၢတၢ်ခါန့ၣ်ဒုး အဝဲအတမ့ၢ်တၢ်ဂ့ၢ်ကီဘၣ်မ့ၢ်နီၤ, ပှၤလၢအဒိကနၣ်ဝဲဒၣ်ညီနုၢ်န့ၣ် အဝဲကစၢ်ဆိကမိၣ်ဘၣ်က့ၤအီၤတနီၤသ့နီၤ, အဝဲဒၣ် ကစၢ်ဆိကမိၣ်ဘၣ်က့ၤသ့ တၢ်လၢယအဲၣ်ဒိးစံးန့ၣ်မ့ၢ် Ukraine တၢ်လၢယအဲၣ်ဒိးစံးန့ၣ်မ့ၢ် အဝဲဒၣ် Russia ဒီး ကနၣ်တၢ်ကစီၣ်အလါပှဲၤအံၤ အနံၣ်ပှဲၤဒီး ဆိကမိၣ်သးလၢ ကစၢ်ထိၣ်ထံကၠီၤထံမၤဘၣ်က့ၤအီၤလၢကစၢ်န့ၣ်ဝံၤလီၤနီၤ, တၢ်လီၤတူာ်လီၤကာ်ဒီးအိၣ်ကစီဒီ တဘျီဃီကိးတၢ်ထးခိၣ်ဘျး, ကိး Russia သးကိး Russia ကိးဘၣ်လၢ Ukraine သးကိး Ukraine ကိးဘၣ်လၢ Russia ဘျီတခီၣ်သးကိး အဝဲ North ကိးဘၣ်လၢ South, South ကိးဘၣ်လၢ North နာ်က့ဒ်လဲၣ်ဒီး ကနၣ်လၢတၢ်ကစီၣ်ဒီး အဝဲအဘၣ်ဖဲလဲၣ်တခါ အလိၤဖဲလဲၣ်တခါဒီး ကစၢ်မၤဘၣ်က့ၤအီၤတနၢၤသ့နီၤ, အဝဲဒၣ်ဆၢသၢလၢပှၤလဲၤလဲၤတဘျီတခီၣ် ပတၢ်လီၤတူာ်လီၤကာ် ပတၢ်ဂံၢ်စၢ်အိၣ်ယမ့ၢ်နီၤ, ပတဲတၢ်တဲတၢ်ယံာ်ယံာ်လၢထးခိၣ်ဘျးထးခိၣ်ကမၣ်အိၣ်မ့ၢ်နီၤ, အဃိဒီးကဲလဲၣ်ကဲလဲၣ်ဟီဒီး ယတထံၣ်ကမၣ်ဝဲဒၣ် comment သ့ၣ်တဖၣ်န့ၣ်ဘၣ်နီၤ, comment သ့ၣ်တဖၣ်န့ၣ် အဝဲဒုးသ့ၣ်နီၣ်ထီၣ်က့ၤယၤတၢ်လၢယကဘၣ် improve နီၤ, က့ၤယသးဒီး ယကဘၣ်မၤဂ့ၤထီၣ်က့ၤဝဲဒၣ်ယတၢ်လီၤတူာ်လီၤကာ် ယတၢ်ဂံၢ်စၢ်သ့ၣ်တဖၣ်န့ၣ် အဝဲ တမ့ၢ်လၢယသးဒိၣ်သးထီၣ်တၢ်ဘၣ်မ့ၢ်နီၤ, အကဲဝဲဒၣ်အဂ့ၤလီၤ. Comment သ့ၣ်တဖၣ်န့ၣ် အမၤစၢၤဝဲဒ်သိးလၢပကဘၣ် improve ဝဲဒၣ်ပသး, ဒီးဒ်န့ၣ်အသိးလၢယနီၢ်ကစၢ်တၢ်ဒီသဒၢသးအဂီၢ်နာ်က့န့ၣ် ယဘၣ် explain စ့ၢ်ကီးဝဲဒၣ် ပှၤလၢအဒိကနၣ်ဝဲဒၣ်ယတၢ်ကစီၣ်သ့ၣ်တဖၣ်န့ၣ်မ့ၢ်နီၤ, ဝံသးစူၤလီၤ. သုမ့ၢ်ကနၣ်ဝဲဒၣ်ယကိးတၢ်မံၤတၢ်သၣ်သ့ၣ်တဖၣ် မ့ၢ်ခိၣ်ခံမ့ၢ်ခိၣ်လာ်ဟီဒုဒီး ကဲလဲၣ်ကဲလဲၣ်ဒီး ကစၢ်ဆိကမိၣ်ဘၣ်က့ၤအီၤတနီၤ, ပတဲဒၣ်ယံာ်ယံာ်လီၤ ပတဲဒၣ်အါလီၤဒီး ပထးခိၣ်ကမၣ်အိၣ်က့ၤ အဘျးအိၣ်က့ၤ နာ်က့နက့ၤကွၢ်တၢ်ဂ့ၢ်တၢ်ကျိၤဒီး ကစၢ်ထိၣ်လိာ်ထိၣ်ဒွးက့ၤဝံၤလီၤနီၤ, ယအဲၣ်ဒိးဃ့ဝံသးစူၤက့န့ၣ်မ့ၢ်နီၤ. ခီပညီအဝဲဒၣ် ဘၣ်မၤဂ့ၤထီၣ်နီၤ, ဘၣ်မၤဂ့ၤထီၣ်တၢ်အိၣ်ဒီဒူၣ်တဲတၢ်သ့ၣ်တဖၣ်န့ၣ်နီၤ, တဘျီတခီၣ်န့ၣ် တလဲၤလၢအဂ့ၢ်အကျိၤဘၣ်ဒီး အဝဲ ခိၣ်ခံခိၣ်လာ်အိၣ်က့ၤနီၤ, နာ်က့ယဆိကမိၣ်လၢယဂုာ်ကျဲးစၢးတဲအဂ့ၤကတၢၢ်လံ, ဒီးအဝဲ တဘျီတခီၣ်လၢအဝဲပကတဲယလဲၣ် ပှၤကညီတနီၤနီၤကွဲး comment ဒီး ဖဲလၢအဝဲ ပတဲတၢ်ဆၢကတီၢ်ဒီး ပဖး comment တချုးဘၣ် ဘျီဒီးပတဲဆၢတချုးဘၣ် အါတက့ၢ်ယဖးဝဲဒၣ်လၢအကတၢၢ်, ဒီးအဝဲယဖးမ့ၢ် ယမ့ၢ်ကွၢ်ဒီး ခဲကယတဲဒၣ်ယသးပ့ၤနီၣ်က့နီၤ, ဘၣ်မနုၤဃိလဲၣ် ယကွဲးလီၤဃာ်ဝဲဒၣ်တၢ်ဂ့ၢ်တထံၣ်တထံၣ်လၢယတဲန့ၣ် အဝဲ ယကွၢ်ဝံၤဘျီယတဲယနီၤ အဝဲအိၣ်ထီၣ်တီလၢယခိၣ်နူာ်ပူၤလီၤ ယဘၣ်တဲအီၤတဘျီဃီလီၤ. ယမ့ၢ်လဲၤ concentrate တၢ်လၢအဂၤလီၤဒီး ယသးပ့ၤနီၣ်ဘၣ်ယသးက့, တဘျီတခီၣ်ကွဲးလၢလံာ်ပူၤနာ်က့ နကွၢ်လီၤကဒါက့ၤနာ်က့ အဝဲတံာ်တာ်န့ၣ်ဧါ, နတဲဒၣ်နဘၣ်ဆ့ၣ်နီၤတဲဒၣ် နဘၣ်တဲတၢ်ပြဲးပြဲးလီၤ. တဲကွၢ် တဲကွၢ် တဲကွၢ်က့န့ၣ် ဘျီဒီးပှၤကွၢ်တၢ်တကျါန့ၣ် တၢ်ကၢၣ်သးအံၤမ့ၢ်နီၤ. အဃိသတးန့ၣ်ဒီး ယဃ့ဝံသးစူၤနီၤ အဝဲဒၣ်ယကိးတၢ်မံၤတၢ်သၣ်မ့ၢ်ကမၣ် ကဲလဲၣ်ကဲလဲၣ်ဒီး အဝဲဒၣ်ကစၢ်ဆိကမိၣ်မၤဘၣ်က့ၤအီၤတနီၤ, ဒီးအဝဲမ့ၢ်ခိၣ်ခံခိၣ်လာ်ဒီးကစၢ်မၤပှဲၤက့ၤအီၤနီၤ. နာ်က့မ့မ့ၢ်လၢအဝဲဒၣ်တၢ်ဂ့ၢ်တၢ်ကျိၤ the main reason ဟီဒ်န့ၣ် အဝဲအတကမၣ်ဘၣ်. ဘၣ်မနုၤအဃိလဲၣ်, အဝဲတဲဒ်သိးတၢ်ကစီၣ်တဲဝဲအသိးလီၤ. တၢ်မၤလၢအါစုအါဘျီဒုး အမၤမၤလီၤ, တမ့ၢ်အါစုအါဘျီ ပဘၣ်ယထီဘိလီၤ, ယမ့ၢ်ကိးတၢ်မံၤန့ၣ် အါတက့ၢ် အဝဲအခိၣ်ခံအိၣ်နီၤ, အဝဲကဒါအိၣ်အဃိန့ၣ် နကစၢ်မၤဘၣ်က့ၤအီၤနီၤ, ယအဲၣ်ဒိးဃ့ဝံသးစူၤဝဲဒၣ် အဝဲဒၣ် ပှၤဒိကနၣ်တၢ်ဖိသ့ၣ်တဖၣ်န့ၣ်မ့ၢ်နီၤ, မိၢ်ပၢ်သရၣ်သမါသ့ၣ်တဖၣ်န့ၣ် ဝံသးစူၤလီၤနီၤ, ယတူၢ်လိာ်ဝဲဒၣ် comment, ယတူၢ်လိာ်ဝဲဒၣ်ယတၢ်ဂံၢ်စၢ်, ဒီးယကမၤဂ့ၤထီၣ်အီၤနာ်က့ တၢ်လၢတၢ်သးပ့ၤနီၣ်ဒီးထးခိၣ်ဘျးဃါန့ၣ်ဒုး ပမၤတဘၣ်ဘၣ်, တခါန့ၣ်ဒီး ပကဂုာ်ကျဲးစၢး, နာ်က့ဒီး အဝဲ ဂုာ်ကျဲးစၢးန့ၢ်ထဲလဲၣ်ထဲလဲၣ်တသ့ၣ်ညါဘၣ်, ဒီးယၤန့ၣ် ယသးပ့ၤနီၣ်တၢ်တဆူၣ်က့, ယထးခိၣ်ဘျးအမ့ၢ်တဲန့ၣ် ယယီပၠးတစဲးတစဲးဒံးနီၤ, အဝဲ တၢ်မ့ၢ်မၤဖုးမၤပျီၢ်ယၤသ့ၣ်န့ၣ် ယယီဒံးအဃိန့ၣ်နီၤ, ကဲလဲၣ်ကဲလဲၣ်ဒီး ပှၤလၢတဲတၢ်ကစီၣ်ဒီးတဲဂ့ၤတၢ်, ဒီးပှၤလၢဒိကနၣ်တၢ်ကစီၣ်သ့ၣ်တဖၣ်ဒီးဒိကနၣ်ဂ့ၤတၢ်, နီၤ ခီပညီတၢ်ဂံၢ်တၢ်ဘါဒုး နတဲတၢ်ကစီၣ်နာ်က့ဒီး တၢ်ဂံၢ်တၢ်ဘါဟဲလၢပှၤကွၢ်တၢ်လီၤ, ဘြ့းသးလီၤနီၤ, ဘြ့းသးတနီၤနီၤဒုး အဝဲ appreciate နတဲတၢ်မ့ၢ်နီၤ, နတဲတၢ်အဃိန့ၣ်ဒီး အဝဲ နဂံၢ်ထီၣ်ယဲ မ့ၢ်တဲန့ၣ် နကမၤန့ၣ်နီၤ, ပှၤကညီနီၤ တဲဝဲဒၣ်နမၤအီၣ် YouTube, မၤအီၣ် YouTube န့ၢ်က့ မၤအီၣ် YouTube န့ၢ်က့န့ၣ် အမ့ၢ်နီၤ, နာ်က့နမၤန့ၣ် အလီၤဘှံးယဲဒီးနမၤန့ၣ်ပှၤ, နမ့ၢ်ဆိကမိၣ်လၢနကနၣ်တၢ်ကစီၣ်လၢယတဲသ့ၣ်တဖၣ်အံၤ မ့ၢ်ကဲဘျုးဟီဒုး အဝဲဒၣ်ယသးခုလီၤ, ယသးမုာ်လီၤနီၤ, အဝဲဒၣ် ယနီၢ်ကစၢ်ဒၣ်လဲာ်မး ယတဲတၢ်ကစီၣ်တခါအံၤန့ၣ် အဝဲဒၣ်တမ့ၢ်လၢယဆိကမိၣ်မၤအီၣ် YouTube န့ၢ်က့ဘၣ်, အဝဲတန့ၢ်က့ထဲန့ၣ်ညါဘၣ်နီၤ, တန့ၢ်က့ထဲန့ၣ်ညါဘၣ်ဒီး အဝဲယမၤအီၤန့ၣ် အခီၣ်ထံးခါန့ၣ် ယတဆိကမိၣ်လၢယမၤတၢ်ကစီၣ်ဘၣ်, ယဆိကမိၣ်သးယကမၤ channel လၢအဂၤမးလဲၤမၤက့ၤကဲထီၣ်က့ၤလၢယတဲတၢ်ကစီၣ်, ခီဖျိသးလၢပှၤ ယထံၣ်ဘၣ်လၢ ပှၤမိၢ်သရၣ်သမါ, သရၣ်သမါတမ့ၢ်ဘၣ်, သရၣ်သမါန့ၣ်ကျၢၤလံလၢ အခီပညီပှၤသးပှၢ်တနီၤနီၤမ့ၢ်နီၤ, အဲၣ်ဒိးကနၣ်ဝဲဒၣ်ထံကီၢ်အတၢ်ကစီၣ်တယာ်ဝဲတဘၣ်ဘၣ်ဒီး တဲန့ၢ်သါလီၤ, ယတဲတဲလီၤကဲထီၣ်က့ၤလၢယတဲတၢ်ကစီၣ်, ဘျီဒုး ယတဲတၢ်ကစီၣ်န့ၣ်မ့ၢ် အဝဲ တၢ်လၢယမၤလိန့ၣ်အိၣ်ဒီဒူၣ်နီၤ, ဘၣ်မနုၤဃိလဲၣ် အဝဲယတဲတၢ်ကစီၣ်န့ၣ် တမ့ၢ်ဝဲဒၣ် တၢ်ကစီၣ်လၢအယိယိဘၣ်, နမ့ၢ်တဲတၢ်ကစီၣ်ယိယိန့ၣ် ဟဲဆ့ၣ်နီၤတဲယဲမ့ၢ်နီၤ, ကွၢ်တခါ ဟဲဆ့ၣ်နီၤတဲတခါ အဝဲမၤသးတၢ်ဆၢကတီၢ်တလၢာ်စှၤယဲဒီးအညီက့ၤ ယတဲတၢ်ကစီၣ်န့ၣ်မ့ၢ် ကကဲထီၣ်တဘိးတဘိးန့ၣ် အဝဲယဘၣ်ဂုာ်ကျဲးစၢးမၤနးတချုးက့ၤ, ဘၣ်မနုၤဃိလဲၣ် ယဘၣ်ကျီဒီးတၢ်ဂီၤမူနီၤ, ဘျီဒုး ယဘၣ် record က့ၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒ်သိးအကလိၤလီၤက့ၤအသးနီၤ, ဖဲလဲၣ်ဖဲလဲၣ်ဖဲလဲၣ်န့ၣ် အဝဲတံာ်တာ်ယဲမ့ၢ်နီၤ, ဘၣ်မနုၤဃိလဲၣ် နတဲထံကီၢ်တၢ်ကစီၣ်ဒီးဘၣ်ဃးညါဟီၣ်ခိၣ်ဒီဖျၢၣ်အဃိန့ၣ် အဝဲနကစၢၢ်လိၤဝဲဒ်သိးလၢတၢ်ဂ့ၢ်တခါအံၤဘၣ်ထွဲဒီးဖဲလဲၣ် တၢ်ဂ့ၢ်တခါအံၤဘၣ်ထွဲဒီးဖဲလဲၣ်, ပှၤဒိကနၣ်တၢ်တရၢန့ၣ် ကနၣ်ဝဲဒၣ်တယာ်ဝဲဆၢလီၤကဘၣ်ဒီး အကကၠီလီၤသး, အဒ်သိးအကဲန့ၣ်မး အကဲဒ်သိးလၢ လဲၣ် အကဲဒ်သိးလၢပဒုးသ့ၣ်နီၣ်ထီၣ်လီၤက့ၤသး တၢ်လၢအပူၤကွံာ်ပူၤကွံာ်ပၣ်ဃုာ်မ့ၢ်နီၤ, လၢအဝဲဒၣ်ဟီၣ်ခိၣ်တၢ်စံၣ်စိၤလၢအပူၤကွံာ်တစဲးတစဲးမ့ၢ်နီၤ, အါအါဒုးတမ့ၢ်ဘၣ်, အဝဲဟီၣ်ခိၣ်တၢ်စံၣ်စိၤတၢ်စိၤဒၣ် နတဲခံလါသၢလါတလၢာ်ဘၣ်, နမ့ၢ်တဲလၢ detail တခါတခါခါန့ၣ်မ့ၢ်နီၤ, ဒီးအဝဲ အဃိသတးန့ၣ်မ့ၢ်နီၤ အဝဲ ယ ဂုာ်ကျဲးစၢးအဂ့ၤတၢ် အဃိန့ၣ် ယဃ့ဝံသးစူၤလီၤ ယတၢ်ဂံၢ်စၢ်အါမးလၢယတဲတၢ်, အဃိန့ၣ်န့ၣ်ဒီး ယကမၤဂ့ၤထီၣ်လၢယထးခိၣ်ဘျး ယတဲတၢ်ကမၣ်သ့ၣ်တဖၣ်န့ၣ်ဒီး တဘျီတခီၣ်ပှၤကညီနီၤဒုး က confuse က့ၤနီၤ, အဝဲကလဲၣ်ကလဲၣ်အီၤဒီးမ့ၢ် confuse ဒီးဝံသးစူၤလီၤ, ကစၢ်မၤဘၣ်က့ၤအီၤတနီၤစ့ၢ်ကီးနီၤ, ဒီးအဝဲ တၢ်ကစီၣ်န့ၣ် တဲအီၤန့ၣ် ယတဲတၢ်ကစီၣ်န့ၣ်မ့ၢ် လၢညါယထီၣ်ကၠိခါန့ၣ် ယမၤလိတၢ်စံၣ်စိၤန့ၣ် အဝဲ မ့ၢ်တဲန့ၣ် ယတိၢ်မးတန့ၢ်ဘၣ်, ယတိၢ်တန့ၢ်ဘၣ်, အါတက့ၢ်ပှၤမၤလိတၢ်နံၣ်လၢထီၣ် high school ဖးယံၤဖးယီၤလဲၣ် ခံန့ၣ် နံၣ် 30 ဘျဲၣ်ဘူးကဝၢ်တၢ်ပူၤလံဒီးနီၤ, အဃိန့ၣ် နတိၢ်န့ၢ်ဘၣ် နာ်က့စးထီၣ်ဖဲလၢယက့ၤတဲဝဲဒၣ်ထံကီၢ်တၢ်ကစီၣ်သ့ၣ် တၢ်ဒုးတၢ်ယၤတၢ်ကစီၣ်သ့ၣ်တဖၣ်မ့ၢ် အဝဲဟဲက့ၤကၠီကဒါက့ၤဝဲဒၣ် ဒုး remind ယၤ တၢ်လၢအဝဲဟီၣ်ခိၣ်တၢ်ဒုးတဘျီခံဘျီ မနုၤမတၤတၢ်ဒုးခုၣ်သ့ၣ်တဖၣ်န့ၣ်မ့ၢ် ခီပညီယဒွးလၢယတရှုံးဘၣ်, ယတရှုံးဘၣ်လၢယတဲတၢ်ကစီၣ်အံၤန့ၣ် အဝဲဒၣ်ပှၤကွၢ်စှၤ ပှၤကွၢ်အါတလိၣ်ဘၣ်, ယက့ၤမၤလိကဒါက့ၤတၢ်စံၣ်စိၤသ့ၣ်တဖၣ်န့ၣ် က့ၤဒုးသ့ၣ်နီၣ်က့ၤယၤတဆီတဆီဘျီဒုး ယ share ဘၣ်က့ၤဝဲဒၣ်ဆူ ပှၤသးစၢ်လၢ အဝဲဒၣ်အဲၣ်ဒိးသ့ၣ်ညါဝဲဒၣ်တနီၤ အအိၣ်တနီၤ တမ့ၢ်အိၣ်အါဘၣ်ဒီး တနီၤနီၤ အဝဲဒၣ်သူၣ်က့သးပှၢ်လၢ အသ့ၣ်ညါတ့ၢ်ဝဲသ့ၣ်တဖၣ်န့ၣ် ခီပညီ အဝဲက့ၤကနၣ်ဘၣ်က့ၤဝဲဒီး က့ၤထံၣ်သမှံက့ၤဝဲ တနီၤနီၤလဲၤခီဖျိဘၣ်ဝဲအုးတၢ်သ့ၣ်တဖၣ်န့ၣ်မ့ၢ်နီၤ, လၢယဂီၢ်န့ၣ် အ make me happy မ့ၢ်နီၤ, အဝဲ အဒုးသးဖှံယၤလၢယ share ဘၣ်ဝဲဒၣ်တၢ်ဂ့ၢ်တၢ်ကျိၤလၢအအိၣ်ဒီးအလုၢ်အပှ့ၤ အိၣ်ဒီးခီပညီမ့ၢ်နီၤ ဒီးတၢ်အရ့ဒိၣ်မးလၢပကဘၣ်သ့ၣ်ညါက့ၤတၢ်လၢအပူၤကွံာ်မၤ မၤအသးလီၤဆီဒီးမုၢ်မဆါတနံၤညါအံၤတၢ်ဆၢကတီၢ် အဝဲဒၣ်အခုၣ်ခံမ့ၢ်နီၤ, ခံခဲခဲန့ၣ် အဝဲလီၤဆီဒ်လဲၣ်ဒ်လဲၣ်ဒီးတၢ်လဲၤထီၣ်လဲၤထီတုၤလံဖဲလဲၣ် မၤအသးဒ်လဲၣ်, အဃိန့ၣ်ဒီး ပှၤလၢအဆိကမိၣ်တၢ်ဘၣ်ကဒီးဆိကမိၣ်ဘၣ်လီၤနီၤ, ဆူမဲာ်ညါကမၤအသးဒ်လဲၣ်, အဃိန့ၣ်တၢ်ကစီၣ်န့ၣ်အဂ့ၤလီၤ, ဒီပုၢ်ဝဲၢ်တၢ်ကစီၣ်န့ၣ်အဂ့ၤလီၤ. နာ်က့နမ့ၢ်ကနၣ်န့ၣ် အအိၣ်ထဲအလီၤပျံၤလီၤမ့ၢ်နီၤ, မ့ၢ်ဘၣ်ဃးလၢဟီၣ်ခိၣ်တၢ်ဒုးတၢ်ယၤတၢ်ကစီၣ်န့ၣ် နကနၣ်လၢစံးဘှီယဲနာ်က့န့ၣ် အဝဲ ပြၢလီၤအသးန့ၣ် အဝဲလီၤပျံၤစ့ၢ်ကီး, ဒီး အဝဲ ယတဲဒ်လဲၣ် တဲတၢ်ကစီၣ်လၢ YouTube န့ၣ် ပကတဲလဲၣ်, ဒ်သိးယဲယ channel န့ၣ် ပှၤတကွၢ်အါဘၣ်မ့ၢ်နီၤ, ဘၣ်မနုၤဃိလဲၣ်တၢ် ဒ်သိးလၢပှၤကညီတနီၤနီၤန့ၣ် အဝဲကနၣ်ဝဲမုာ်တၢ်လၢဒ်သိးလၢထံလီၢ်ကီၢ်ပူၤတၢ်ကစီၣ်မ့ၢ်နီၤ, အမ့ၢ်ထံလီၢ်ကီၢ်ပူၤတၢ်ကစီၣ်န့ၣ် channel အိၣ်ဒီဒူၣ် ပှၤတဲဒီဒူၣ်မးအဃိန့ၣ် ယဆိကမိၣ်သးလၢ အဝဲ ယတတဲဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဘျီ ယတသ့ၣ်ညါလီၤတံၢ်လီၤဆဲးတၢ်မၤအသးဘၣ်. ဒီးယမ့ၢ်တဲဒီးကကမၣ်ဘၣ်ဖုးအတဘျီတခီၣ်န့ၣ် အဝဲတၢ်ကစီၣ်ဟီဒုန့ၣ် တၢ်လၢပှၤမၤတၢ်ကစီၣ်န့ၣ်မ့ၢ် ဒီးဝဲတၢ်လၢပှၤတဲတၢ်ကစီၣ်န့ၣ် တမ့ၢ်ပှၤမၤထံရူၢ်ကီၢ်သဲးဘၣ်နီၤ. ပှၤကညီနီၤ ဆိကမိၣ်ဝဲဒၣ်လၢ တဲကီၢ်သူလ့ၤတၢ်ကစီၣ် တဲမတၤဒုတၢ်ကစီၣ် တဲဝဲဒၣ် မၤထံရူၢ်ကီၢ်သဲး တမ့ၢ်ဘၣ် တၢ်လၢပှၤမၤထံရူၢ်ကီၢ်သဲးန့ၣ် အဝဲသ့ၣ်တဟဲတဲတၢ်ကစီၣ်ဘၣ်နီၤ. အဝဲသ့ၣ်န့ၣ်ဒိး interview လီၤအသးလၢတၢ်ကစီၣ်သန့န့ၣ် ယံာ်ယံာ်တဘျီ ယံာ်ယံာ်တဘျီလီၤ. တၢ်လၢပှၤတဲတၢ်ကစီၣ်န့ၣ် ပှၤတဲတၢ်ကစီၣ်လီၤ အတမ့ၢ်ပှၤမၤထံရူၢ်ကီၢ်သဲးဘၣ်. ယဲယနၢ်ပၢၢ်ယဲန့ၣ် ဒ်သိးယၤကန့ၣ် တမ့ၢ်ယမၤတၢ်ကစီၣ်လၢယနီၢ်ကစၢ်ဘၣ် ယကွၢ်ကွၢ်ကွၢ်လီၤ ယကွၢ်ကွၢ်လီၤ ယကွဲးနဲၣ်ကွဲးဃါလီၤ ယဟဲတဲကဒီးတဆီဒီး လၢပှၤကညီကျိာ်ယဲန့ၣ်မ့ၢ်နီၤ နီၢ်နီၢ်ကီၢ်န့ၣ် ယတမ့ၢ်ပှၤမၤတၢ်ကစီၣ်ဖိဘၣ်. အကဲဝဲဒၣ်ယ share န့ၢ်လိာ်သး အဝဲကျိာ်ထံၣ်န့ၢ်လိာ်သးတစဲးဖိတမှဲးဖိလၢဒီပုၢ်ဝဲၢ်မိၢ်ပၢ်သရၣ်သမါအိၣ်လီၤ. ဒီးယတမ့ၢ်ပှၤမၤတၢ်ကစီၣ်ဖိဘၣ် ယတမ့ၢ် journalist ဘၣ်နီၤ. ဒီးတၢ်ဘၣ်ကမၣ်န့ၣ် တအိၣ်လၢ YouTube ဘၣ် ယတလဲၤမၤတၢ်ကစီၣ်လၢ ယကစၢ်ဘၣ် ယကွၢ်ပှၤတၢ်လီၤ ယ share ဒီးတဆီ အဃိသတးန့ၣ်ဒီး လၢအပူၤကွံာ်ယတဲထီၣ်တၢ်ကစီၣ်သီသီခါန့ၣ် ပှၤကညီတဲဝဲဒၣ်လၢ နတကျၢၤသံတၢ်နီတမံၤ နတသ့ၣ်ညါတၢ်နီတမံၤ နဟးတဲနါစိၤတၢ် တၢ်ခံသၢလၢယမၤတၢ်ကစီၣ်န့ၣ်မ့ၢ် အဝဲ ယ protect ယသး ယဒီသဒၢယကစၢ်သးလၢ အဝဲအံၤနီၤ တၢ်ကစီၣ်လၢယကွၢ်န့ၣ် ယပာ်လီၤဝဲဒၣ်ဖဲတၢ်ဖးလၢ်အံၤ အသန့န့ၣ်မ့ၢ်နီၤ တၢ်ကစီၣ်သန့နီၤ အ link လၢယဟံးန့ၢ်အီၤသ့ၣ်တဖၣ်န့ၣ် ယပာ်လီၤခဲလၢာ်လီၤ. ဒ်သိးလၢပှၤသုတပာ်ဒ့ၣ်ပာ်ကမၣ်ယဲန့ၣ် လဲၤကွၢ်က့ၤအီၤဖဲန့ၣ်နီၤ ယတဲတၢ်ဘၣ်တဘၣ်တဘၣ်န့ၣ်နီၤ အ link အိၣ်ဖဲတၢ်ဖးလၢ်လၢယ YouTube description box န့ၣ် လဲၤဆဲးကွၢ်က့ၤအီၤ နတၢ်ဆၢကတီၢ်မ့ၢ်န့ၣ် လဲၤကွၢ်က့ၤအီၤလၢနကစၢ်န့ၣ် နကကွၢ်တၢ်ကစီၣ်ခံ ဘၣ်မနုၤဃိလဲၣ် တဘျီတခီၣ် link န့ၣ် အိၣ်ညါ အ link 10 ညါ ယဟံးတၢ်ကစီၣ်သန့န့ၣ်နီၤ ဘၣ်ဃးန့ၣ် လွံၢ်ခါယဲၢ်ခါ နလဲၤကွၢ်နတၢ်ဆၢကတီၢ်မ့ၢ်အိၣ်ကွၢ်တခါခါန့ၣ် တဲဝဲမံးနံး 20, 30 ညါ အဃိန့ၣ် နဘၣ်ကနၣ်န့ၣ် နတၢ်ဆၢကတီၢ်မ့ၢ်လဲၤကွၢ်က့ၤနီၤ အဃိန့ၣ်န့ၣ် ပတမ့ၢ်ကီလၢပတဲကြၢးထီၣ်ဘၣ်ဒီး channel သ့ၣ်တဖၣ်န့ၣ် တၢ်လၢပှၤတဲတၢ်ကစီၣ်န့ၣ်မ့ၢ် တနီၤနီၤတဲဝဲဒၣ် တနီၤနီၤတဲဝဲဒၣ်နတဲတၢ်ကစီၣ်ဃာ်ဒၣ် ပှၤတဲလံနတဲဒံး ဒီးမ့ၢ်အကလီၤဟီလီၤ သုလဲၤကွၢ်ဆၢကွၢ်လၢဟီၣ်ခိၣ်ချၢဒီတဖျၢၣ်န့ၣ် တၢ်ကစီၣ်န့ၣ်မ့ၢ်နီၤ မ့ၢ် BBC ဧါ မ့ၢ် CNN ဧါ မ့ၢ်မတၤဒုဧါ မတၤဒုဧါ အဝဲဒၣ်သဒ့စးသန့သ့ၣ်တဖၣ် တၢ်ကစီၣ်န့ၣ်တခါဃီလီၤနီၤ ပှၤမၤတၢ်ကစီၣ်န့ၣ်မ့ၢ်နီၤ တၢ်ကစီၣ်ကဲထီၣ်သးတနံၤညါမတၤလဲၣ်ဒီး အအိၣ်တၢ်တခါန့ၣ် ဘၣ်ဒီးအဝဲပှၤမၤတၢ်ကစီၣ်ဖိလၢအသန့လီၤဆီလိာ်သးဒီး နၤလဲၤဟံး ယၤလဲၤဟံးဒီး တၢ်ကစီၣ်ဒီးအဒိ မ့မ့ၢ်မ့ၣ်အူအီၣ်ဒီးမ့ၣ်အူအီၣ်တခါဃီမ့ၢ်ဧါ မ့မ့ၢ်အဝဲဒၣ်ဒုးလိာ်သးဒီးဒုးလိာ်သးဖဲန့ၣ်လီၤ. တၢ်ကစီၣ်န့ၣ် အဝဲအလီၤဂာ်လိာ်သးလီၤ နကလဲၤတဲလီၤဆီ နလဲၤတဲလီၤဆီသ့ဝဲလဲၣ်မ့ၢ်ဧါ. အဃိန့ၣ် တမ့ၢ်လၢအဝဲဒၣ် နမ့ၢ်တဲလၢ copy န့ၢ်ပှၤတၢ်ကစီၣ်နာ်က့န့ၣ် အဘၣ်ယလီၤ အတကမၣ်ယဘၣ် ဒီးဘၣ်မနုၤဃိလဲၣ် ပှၤမၤတၢ်ကစီၣ်သ့ၣ်တဖၣ်န့ၣ် အန့ၢ်ဘၣ်တၢ်ကစီၣ်တမံၤဃီတခါဃီ တခါဃီလီၤမ့ၢ်နီၤ. အဃိသတးန့ၣ်ဒီး အဝဲ နကလဲၤတဲလီၤဆီ နတဲလီၤဆီတသ့ဘၣ်. အဃိသတး ဒိးသန့ၤအသးလၢ နဲနစဲးဝဲဒၣ်တၢ်ကစီၣ် channel ဖဲလဲၣ်တခါလဲၣ် နလဲၤကွၢ်တၢ်တခါန့ၣ် နမ့ၢ်စဲး BBC န့ၣ် နကလဲၤကနၣ် BBC နမ့ၢ်စဲး VOA န့ၣ် နလဲၤကနၣ် VOA အပိစါယဲန့ၣ်မ့ၢ်နီၤ. အဃိန့ၣ် တၢ်ကစီၣ်န့ၣ် အတလီၤဆီဘၣ် အမ့ၢ်တမံၤတနံၤတနံၤတၢ်မၤသးတၢ်ကစီၣ်မၤန့ၢ်ဝဲန့ၣ် အတခါဃီလီၤနီၤ. နမ့ၢ်တဲနသးလဲၤတဲလီၤဆီ နတဲလီၤဆီတသ့ဘၣ် မ့ၢ်တဲတၢ်တခါန့ၣ်လီၤ. အဃိန့ၣ်မ့ၢ်နီၤ ဟဲလီၤရှဲန့ၢ်လိာ်သး တၢ်ဂ့ၢ်ကၢ်အိၣ်အါမးလၢ တဲတၢ်ကစီၣ်အဖၢမုၢ် တၢ်လီၤတူာ်လီၤကာ်အိၣ်အါမး ဝံသးစူၤ မ့ၢ်လီၤတဲာ်လီၤဖျဲၣ်လီၤဟိကျါဒီး မ့ၢ်နၢ်ပၢၢ်ဒီးကစၢ်မၤပှဲၤက့ၤအီၤ ယဲယကလၢတၢ်သ့အိၣ်ဒံးန့ၣ် ယကမၤဂ့ၤထီၣ် အဲၣ်ဒိးဟဲဃ့ကညးဝဲဒၣ်ပှၤဒိကနၣ်တၢ် သ့ၣ်တဖၣ်န့ၣ်မ့ၢ်နီၤ ယအၢၣ်လီၤလၢယတၢ်ဂံၢ်စၢ်သ့ၣ်တဖၣ်အိၣ်အါမး ယတဲတၢ်ကမၣ်အိၣ်အါမး တဘျီတခီၣ်ယကွဲးလီၤဒ့မးန့ၣ် ကမၣ်ဒံးနီၤ ခိၣ်နူာ်န့ၣ်လၢဖးယံာ်လံ တဘျီတခီၣ်န့ၣ် ကရီကဒါန့ၣ် မၤတၢ်ကရီန့ၣ် အဝဲကွဲးလီၤလံာ်မဲာ်ဖျၢၣ်သ့ၣ်ကမၣ်ဒီးအိၣ်က့နီၤ ကဲလဲၣ်ကဲလဲၣ်ဒီးပကထံၣ်လိာ်သးနီၤ bye bye လီၤ.